ခဲန့ၣ်န့ၣ် မၤကဲထီၣ်မ့ၣ်အူ, အဝဲဒၣ်ကျီဝဲဒၣ်သ့ၣ်မုၢ် ဝံၤတဒ့ခံဒ့ဒံးလီၤ. တခီညါအံၤ နကဖီၣ်မတၤလီၤ. ပကဖီၣ်လံာ်ဘီညၣ်ကးဃ့ဒီးခုၣ်န့ၣ် ပမၤကဲထီၣ်မ့ၣ်အူလံ. တကၠိဖိန့ၣ် ပကဖီၣ်လီၤ. ခဲအံၤန့ၣ် သပၢၤ သပၢၤ သပၢၤပူၤဒ်ပံယါအံၤ, သပၢၤပူၤယဲမး အသူယဲန့ၣ် နဖီၣ်တၢ်နီၣ်ဝံၤဒိၣ်မး အပူၤဝဲနီၣ်ရံၣ်ဘၣ် ခဲအံၤန့ၣ် ယနၤ ချီထံချီ ကနၤ ကနၤ တၢ်နမူနဆိ စိလၢ နမူဆိမးလံ မၤလၢဘၣ်လံ. အံၤ ပှၤလံတၢ်ဒီးအံၤ ပျဲနီၤအံၤနီၤ အံၤသုကိးယဲလဲၣ်, ပကိးလၢ ပီၣ်နၢတံၢ် လံခါန့ၣ် မၤသးဘူ ဆိကမိၣ်ဘူဖဲအိၣ်စိလီၤအံၤ ပာ်ဒီးအသန့သးတဘူယဲ သန့သး ဘျီန့ၣ် မၤဟဲသး ဘျီန့ၣ်ညၣ်အုၣ် လံန့ၣ် ခွး လံန့ၣ်မ့ၢ်လီၤအံၤ တၢ်နမူနဆိလၢ ကဲနသ့ပူၤဘျးနီၤ လၢ ကဲနသ့အဒိလီၤမး ကမၤပမၤလီၤမးအံၤ ခွါခွါလၢ် နွဲၣ်တံၢ် ဘျီန့ၣ် မၤဟဲသူ မၤဟဲသး ဆဲးကဲသး ကိးဝဲသ့ၣ်ညါဘၣ် ကိးအဂၤမံၤ လၢပှဲၤ လၢပှဲၤထူ လံာ်ဘီဝံၤလၢ လံာ်ဘီလံ ဟဲဒိဘူးလံ လံာ်ဘီအံၤ တၢ်နီၤ အတကဲယုၢ်ကးဃ့ဘၣ်နီၤ ကဲလံာ်ဘီကးဃ့နီၤအံၤ ပပျးန့ၢ်သုမူနီၤအံၤ လံာ်ဘီနီၤအံၤ လံာ်ဘီကးဃ့န့ၣ် တဒုလံခါဒ်ပမၤဘျဲးအီၤလံ တဘျုးဒုညါလံာ်ဘီလဲၤလီၤအံၤ ကနၤအံၤ ပံၢ်လီၤလီၤဖံဘျီအံၤ အီၣ်ယၤကဲသလိၤ ဘဲမး နဲနမၤမတၤလီၤခဲန့ၣ်န့ၣ် မၤကထူထံ ဧါ နမၤကထူထံဧါ ကနၤဒီး ပှၤဖီၣ်ဒီးဖိစဲးနီၤအိၣ်လၢယနၢ်ဟူဧါ လၢ grade 4 အပူၤန့ၣ်ဧါ ပှၤနီၢ်ဃာ်နီၤ ကဲ ပကဒိးလီၤလံာ်ဘီညၣ်လီၤနီၤ လံာ်ဘီညၣ်ကးဃ့ ဒီးခူနီၣ်ဘ့ၣ်ဒီး ဒိးလီၤလံာ်ဘီဟီဒ်စ့မးဒီး ဘီကးဝံၤလၢစိ လံာ်ဘီ ဘီကး ဘီကးန့ၣ်လီၤဒၣ် ဘီကးန့ၣ်လီၤဒီး တုၤမ့ၢ် အသ့သိဒီး ဘီကးအီၤတဲာ်တဲာ်လီၤဒီး အိၣ်လၢကျီဘၣ်ယီၤတကဲးတမှဲ ယဘီကးတတးတးဝံၤလီၤယဲ ယဒိးလီၤက့ၤန့ၣ် ခူဘ့ၣ် ခူလၢသ့ၣ်မုၢ်ကျၢၤလီၤဒီး ခူနၢ်လ့လီၤဒီး ယၤန့ၣ် ယဒိးဝံၤလၢလံ ခီလံ ယကျီလံာ်ဘီညၣ်စ့လီၤယဲဒီး ခူသ့ၣ်ညါခူမုာ်မုာ်လီၤအံၤ ပှၤအံၤတၢ်ကီလိာ် အိၣ်ထဲသးပှၤအံၤ အီၣ်လၢညၣ်တဂၤလၢအယာ်ဝံၤလီၤနီၤ ဘၣ်မၤတယီကဲ မၤတယီဘၣ် မၤတယီဘၣ်လၢလံာ်နၢဒီး ယီတကဲလီၤ ကမၤလီၤညၣ်အုၣ်ကၢန့ၣ်လီၤမၤလၢကၠီ မ့ၢ်နကးမ့ၢ်ခါလီၤ ကးချိလဲၣ် ချိဖဲထုသးကုဒံးဖးလဲၢ်နီၤ ကူမ့ၢ်န့ၣ် မ့ၢ်ယံၤရၤအ့န့ၣ်လီၤလဲၣ် ဘၣ်ဒီး တၢ်ခီခါဒီး ဖဲလီၤဘၣ်ဖဲလၢနဘူးကၠီလီၤဘျီန့ၣ် ဖဲလီၤဆိလၢခီခါဒီးဟး ဟး ထံခးထီၣ်က့ၤမး ခီခါဒီးလိာ်ဃာ် လၢနတဲနညါခါဘၣ်က့ၤ အီ တၢ်ဟဲယၤထီၣ်လၢသ့ၣ်ခါယၤအဂ့ၢ်လိၤလီၤဒီး ကုဧါ လဲၤ ယစဘၣ် ကဲဒ်တၢ်နကဖီၣ်န့ၣ် နဖီၣ်ဒ်လဲၣ်ကဒီးလံာ်ဘီ ဖီၣ်ဒ်အံၤ ယိၤကီၢ် ဖီၣ်ဒ်သိးယိၤကီၢ် မ့ၢ်လၢကဘၣ်ဝံၣ် လံ ပအီၣ်ဒီးထီၣ်ညါဃုမး ကဲသမူသကိးမ့ၢ်န့ၣ် ပကကွၢ်ဒၣ်က့ၤလၢပမ့ၢ်ဖီမ့ၢ်မံ ပမ့ၢ် ပကွၢ်လၢအမံတဘျီနီၤ. န့ၣ် OK. ကဲ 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 ကစၢ်အီၣ်မ့ၤလီၤနီၤ. ကစၢ်မ့ၢ်လီၤလံ အီၣ်လံ. ထီၣ်ညၣ်တသူ ထီၣ်သိလိနီၤ. ထီၣ်သိန့ၣ် အတမံၤက့ၤ အဃဲအိၣ်ဘ့ဘ့လီၤဒံး. တမ့ၢ်နမၤဒီးညၣ်ဝံၤနၤအခါန့ၣ်, မၤဒီးသီခါဒိၣ်, အဘဲဒိၣ်လဲၣ်, တၢ်ခါမ့ၢ်ဘဲလံနီၤ ဘဲယီၤဘဲက့, ယီၤဘဲ, ယီၤဘဲ, ကွၢ်ပူၤလီၤဘျုးမး, ယကွၢ်တခုၣ်ဒီးလၢ, သုဒီးတနံၣ်သၣ်, မၤလၢတၢ်တပၢၢ်ဟီ, ယၤယၤ, လၢယသူပာ်သးဒိၣ်ဒီးယူၤတၢ်ဃီလီၤ, အသီမ့ၢ်ဘၣ် မၤသးလၢဖးဒိၣ်ကံတမီၢ်, အသးလၢဖးဒိၣ်ကံတမီၢ်လၢပပၢန့ၣ်, ကဲအီၣ်မ့ၢ်လီၤ, တကံ, မ့ၢ်ဝဲဃိသ့ၣ်ကလီၤနီၤ, အီၣ်, တီသိ, တယီၣ်ထီၣ်, ယမံဖဲလီၤ, ဒီးဆ့ၣ်နီၤမ့ၢ်ယဲလီၤ, လၢဆ့ၣ်မီၤတမံၤန့ၣ်, ယမံၤအါလၢ တၢ်မံၤလီၤမံၤ ပှၤဒူၣ်အီၣ်မ့ၢ်ကဲလီၤခီဂာ် ယမံၤလၢလၢအမဲာ်ညါန့ၣ်, မိၢ်ပၢ်, မိၢ်တၢ်, အမိၢ်တၢ်, အမိၢ်တၢ်ဒီတဝဲ, ပှၤလၢအီၣ်ထီၣ်သိဝံၤတၢ်တလိၣ်ဖးန့ၣ်, လဲၤမူတံၤတိတိ, ဘၣ်လၢဘၣ် ဘၣ်အီၣ်ဃိသုတံၢ်သုတံၢ်ဘဲဘဲနီၤ အီၣ်ဃိသုတံၢ် သုမ့ၢ်ဖီလီၤ, ကဲသုမ့ၢ်ပပၢမး, ဒီးသုဒီးလံညါနီၤဂၤ, နံၣ်သး, နံၣ်သးအဘ့ၣ်အီၤ, ဃုမၤန့ၢ်လၢဘၣ်, အဘ့ၣ်ဃုတမံၤ, မ့ၢ်မၤလၢဘၣ်, လၢလံာ်ခံဒုခီ, အိၣ်လံာ်ခီခုခီန့ၣ် တဲကွဲမုာ်ဒၣ်, နမၤလၢပပၢတမီၢ်, ဖီဒိၣ်ထံအလံာ်ဘီညၣ်ဃ့, ဝဲယၤယကပၢလၢအတဲလီၤ, ပပၢမးဒီး, ပှဲၤလံဒီးအပၢ, တဖျါဒီး, အဖျါခံဧါ. ဘှံးဧါ. တၢ်ခံတၢ်ဂ့ၤဧါ. တၢ်ဖျါခံ ကဲအီၣ်ဝံၤလံ, ပအီၣ်ဝံၤလံ, ပကတီၢ်သးလံ. မ့ၢ်ဖးဒါအီၣ်ဝံၤလံ ဘ့ၣ်ဆံတၢ်တကိး ဖးန့ၣ်နီၤ. အီၣ်ထီၣ်သိဖးန့ၣ်. အီၣ်ထီၣ်ဆ့ကၤဘ့ၣ် လံပံၤ တၢ်အီၣ်ဒီးလိၣ်တဲဘၣ်အံၤ အိၣ်ပိာ်ဒီကပၢၤ. မ့ၢ်ဘၣ်လၢ အီၣ်သးန့ၢ်ကိးဂၤဒဲး တယဲၢ်ဘၣ်ထီၣ်သိဖဲ လံကသူထံတပၢၢ်ဒီး ပဝဲအံၤလီၤ. ထံပၢၢ်, ကသူထံပၢၢ် မ့ၢ်ဘၣ်လၢလဲၤဖီၣ်ခုၣ် အိၣ်လၢမ့ၢ်လဲၤဖီၣ်ခုၣ်လၢဆိကမိၣ်ကဖဲဒ်ယဲၢ်ဘၣ်. တၢ်ဖဲအီၣ်တၢ်တဘျုးညါပအီၣ်မ့ၢ် ကသူတၢ်ဒိၣ်တဘျီ လၢခဲ စ့ဟါ ကိးလၢကိး share ကိး subscribe ဒီး ကိးလၢကိး share subscribe ယဲဒီး ကိး TikTok ကိး TikTok ယဲလၢယကိးတဲ ကိး TikTok ယဲနီၤ. အဝဲလၢဒၣ် မိၢ်ပှၢ်ဟဲအီၣ်တၢ်လၢပမဲာ်ညါတဂၤအံၤ, လါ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 , လံာ်မဲာ်, အဝဲဒၣ်, အဝဲလံ, ဝံၤလံဘၣ်ဂီၢ်ပြး, ဝဲကး, လဲၤဖီၣ်ထံမး, တၢ် ပဘံတူယွၤဟးတချုးလၢၤနီၢ်ခီဒီးနီၤ, တၢ်မၤအိၣ်ညါလၢမုၢ်ဃုနံၤ မုၢ်ဃုနံၤဟးတချုးလၢၤဒီး, နဆူမဲာ်ညါလၢပကဟူးဂဲၤအါထီၣ်က့ၤဒီး, တမူတကိးလၢကွၢ်ပတၢ်ဂီၤမူသ့ၣ်တဖၣ် ပကဟူးဂဲၤ ပကဒိအါထီၣ်က့ၤတၢ်ဂီၤ လံတၢ်ရၢအိၣ်တ့ၢ်ဒီဒူၣ်နီၤအံၤ, လံာ်ဘီ ပဖီဝဲကဲအံၤ အီၣ်ဘျီယၤ ပှၤတနီၤအီၣ်ဘၣ်အိၣ် အိၣ်လံ ဒီကပၢၤ ထီၣ်သိ ထီၣ်ညါ, အဲဒိဖိ, တဲ အဘဲဧါ, ကး, ဒီးစံးကသ့, ဘီကသုထံပၢၢ်န့ၣ် နီၢ်ဘၣ်ကစၢၢ်ခိယၤ, နီၢ်ဘၣ်ဝဲယၤ, နီၢ်ဘၣ်လဲၤလဲၤလၢခုကျါ လံဟဲအိၣ်သကိးလၢနီၢ်န့ၣ်, ဟဲဆ့ၣ်နီၤ, တညါလၢခဲကပၤသး, နီၢ်နံၤမးတၢ်ကိးဒံးနီၤ, အိၣ်မးန့ၣ်ကပၢၤလီၤဒံး, တၢ်အၢ တၢ်အၢ ကဲ နံၤညါဒ်ပဟဲ အီၣ်တၢ်ဒ်ဘၣ်ဂီၢ်လံ, အီၣ်တၢ်ဝံၤ လၢကၠီလံ ပဟဲအီၣ်တၢ်လၢနိၣ်ဖးဒိၣ်, တၢ်မ့ၢ်အိၣ်လၢယိၤကီၢ်ဒံးဘၣ် တကိးလၢနိၣ်ဘၣ်, ကိးလၢထံကျိဖးဒိၣ်လီၤ. အခီအံၤတအိၣ်နီတပူၤဒီး ပထံၣ်လီၤက့ၤသးလၢ တၢ်ဂီၤမူလၢလီၢ်ခံဆၢကဒီးနီၤ. Bye, see you.